နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Trans Border News အတၢ်ကစီၣ် အဝဲကွဲးဝဲဘၣ်ဃးဒီးပှၤဒဲကဝီၤဖိသ့ၣ်တဖၣ် အတၢ်ကီတၢ်ခဲအံၤလီၤ. အဃိသတးဒီးန့ၣ်ဒီး အတၢ်ကစီၣ်ခိၣ်တီဃီကွဲးဝဲထီတစဲးဖိန့ၣ် အဃိန့ၣ် ယဆိကမိၣ်သးလၢယတဖးဂုာ်တံၤသကိးလၢယိၤကျိာ်လၢၤဘၣ်, ယကတဲဂုာ်ကညီလၢထးခိၣ်လီၤ. တဲဝဲဒၣ်ကညီအတၢ်ကရၢကရိသ့ၣ်တဖၣ် သုးဝဲအိၣ်ဖှိၣ် ကဟးဃုဝဲဒၣ်ကျဲ လၢပှၤဒဲကဝီၤဖိသ့ၣ်တဖၣ်အဂီၢ်, မ့မ့ၢ်လၢကီၢ်သူလ့ၤခီန့ၣ်ဒီး တဲဝဲဒၣ်လၢ ပှၤလၢအသးဆူၣ်သ့ၣ်တဖၣ်န့ၣ် မ့ၢ်က့ၤ မ့ၢ်ဘၣ်သးက့ၤအိၣ်က့ၤ လၢနီၢ်ကစၢ်ဒၣ်ဝဲအဒူသဝီန့ၣ်ဒီး အသုဝဲသ့ၣ်တဖၣ် ကရဲၣ်ကျဲၤ ဆှၢက့ၤဝဲဒၣ်ပှၤသ့ၣ်တဖၣ်အံၤ, ဒီးကျဲလၢအဂၤတဘိန့ၣ်ဒီး အဝဲဆီၣ်ထွဲစ့ၢ်ကီးဝဲဒၣ်ပှၤသူၣ်စၢ်သးဘီၣ်လၢကဖံးတၢ်မၤတၢ် လၢကီၢ်ကၠီၣ်တဲၣ်အပူၤ ဝံၤဘျီန့ၣ်ဒီး တဲဝဲဒၣ်လၢက သီၣ်ထီၣ်သဲထီၣ်ကကိးသတြီထီၣ်စ့ၢ်ကီး ဒ်သိးဒီး ထံဂုၤကီၢ်ဂၤ ကဆီၣ်ထွဲမၤစၢၤပှၤဒဲကဝီၤဖိသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 ဃိး 2025 ဖဲတၢ်တနံၤညါအံၤလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်သိးဒီးပသ့ၣ်ညါအသိးလီၤ. အမဲရကၤကီၢ်ခိၣ် Donald Trump အဝဲပတုာ်ကွံာ်ဝဲဒၣ် တၢ်မၤစၢၤခီဖျိတၢ်ကရၢကရိဒ်အမ့ၢ် TBC မ့ၢ်ဂ့ၤ, IRC မ့ၢ်ဂ့ၤ, အဃိသတးဒီးန့ၣ်ဒီး ခီဖျိလၢတၢ်ဖံးစၢၤမၤစၢၤသ့ၣ်တဖၣ်အံၤ ပတုာ်ကွံာ်အသး စးထီၣ်ဝဲဒၣ်လၢလါ July ထီၣ် 31 သီဖဲအပူၤကွံာ်လံ. တၢ်ကီတၢ်ခဲဒီး ဘၣ်ဝဲဒၣ်ပှၤဒဲကဝီၤဖိတစှၤန့ၢ်အဂၤတကလီၢ်ဘၣ်. အသုဝဲသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲလၢတၢ်အီၣ်တၢ်အီ ဒီးလၢတၢ်အိၣ်ဆူၣ်အိၣ်ချ့တကပၤန့ၣ်လီၤ. ဖဲလါထီၣ် 3 သီတနံၤညါအံၤန့ၣ် အဝဲဒၣ်နီၢ်ဝါခုၣ်ဆှံ အဝဲမ့ၢ်ဝဲ Karen Peace Support Network ပကိးလၢ KPSN အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ကညီအတၢ်ကရၢကရိသ့ၣ်တဖၣ်န့ၣ် အသုဝဲ ဒ်အမ့ၢ် KNU ဃုာ်ဒီးတဲဝဲဒၣ် KRC Karen Refugee Committee ဝံၤဘျီန့ၣ်ဒီး ပၣ်ကစ့ၢ်ကီးဒီးကိးဝဲ CBOS အသုဝဲသ့ၣ်တဖၣ်န့ၣ်ဒီး အိၣ်ဖှိၣ်ဒီးထံၣ်ဃုာ်ဝဲဒၣ် ဘၣ်ဃးဒီးပှၤဒဲကဝီၤဖိသ့ၣ်တဖၣ် အတၢ်ပာ်ဖျါသၢခါ တဲဝဲဒၣ်တိခိၣ်တခါန့ၣ် ပာ်ဖှိၣ်ဝဲဒၣ် တဲဝဲ ผู้ที่ต้องการไปประเทศที่สาม ပှၤလၢအဲၣ်ဒိးလဲၤဝဲဒၣ် လၢကီၢ်သၢဘ့ၣ်တဘ့ၣ် အဝဲန့ၣ်တိခိၣ်တဒူၣ်, ခံဒူၣ်တဒူၣ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤ ယိၤကွဲးဝဲဒၣ် ผู้ที่ต้องการอยู่ในค่ายผู้ลี้ภัยต่อไป เนื่องจากยังกลับถิ่นฐานไม่ได้ เพราะสถานการณ์ยังไม่สงบ တဲဝဲဒၣ်ပှၤခံဖုတဖုအံၤန့ၣ်ဒီး အသုဝဲသ့ၣ်တဖၣ်ကအိၣ်ဒံးဒၣ်တၢ်လၢဒဲကဝီၤပူၤ ဟဲသးခီဖျိလၢက့ၤလၢအသုဝဲသ့ၣ်တဖၣ်အဒ့ပီးလီအဒၢးလီတသ့ဒံးဘၣ်, တၢ်တမုာ်တၢ်တခုၣ်ထီၣ်ဒံးဘၣ်န့ၣ်လီၤ. ဒီးသၢဖုတဖုန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ယိၤတဲဝဲဒၣ်လၢ ยินดีเดินทางกลับถิ่นฐานในพม่า ซึ่งกลุ่มนี้มีเครือญาติที่อาศัยอยู่ในรัฐกะเหรี่ยง တဲဝဲဒၣ်ပှၤသၢဖုတဖုအံၤန့ၣ်ဒီး ကက့ၤအိၣ်ကဒါက့ၤလၢကညီကီၢ်တကပၤ ဘၣ်မနုၤအဃိလဲၣ် တဲဝဲပှၤသ့ၣ်တဖၣ်အံၤန့ၣ် အဘူးတံၢ်ဆွေမျိုးအိၣ်ပာ်စၢၤလၢကညီကီၢ်အိၣ်တနီၤလံ. မ့မ့ၢ်လၢပှၤသ့ၣ်တဖၣ်အံၤန့ၣ် ပှၤသၢဒူၣ်တဒူၣ်အံၤန့ၣ်ဒီး လၢကီၢ်သူလ့ၤ အဝဲကမ့ၢ်ဝဲဒၣ်တၢ်ကရၢကရိတခါ လၢကအံးကွၢ်ပၢဆှၢ လၢတၢ်က့ၤကဒါက့ၤဆူ ထံလီၢ်ကီၢ်ပူၤန့ၣ်လီၤ. ဘၣ်ဆၣ်နာ်က့ဒီး နီၢ်ဝါခုၣ်ဆှံတဲဝဲဒၣ်လၢတၢ်တသ့ၣ်ညါ ဘၣ်ဃးဒီး KNU အတၢ်ကပၢဆှၢဝဲဒၣ်လၢကျဲကကလဲၣ် ဝံၤဘျီန့ၣ်ဒီး ကသုးကျဲၤန့ၢ်ပှၤသ့ၣ်တဖၣ်အံၤအတၢ် ဖံးအီၣ်မၤအီၣ်အလီၢ်ဒ်လဲၣ်, တၢ်ဆီၣ်ထွဲလၢအဂုၤအဂၤသ့ၣ်တဖၣ်လၢအလီၤတံၢ်လီၤဆဲး သးတသ့ၣ်ညါဒံးစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်သရၣ်မုၣ်နီၢ်ဝါခုၣ်ဆှံတဲကဒီးဝဲဒၣ် ကကါအံၤ မ့မ့ၢ်ပှၤလၢအအဲၣ်ဒိးအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ပကဟးဃုကျဲမၤစၢၤအီၤ, ဘၣ်မနုၤအဃိသတးလဲၣ် တဲဝဲဒၣ်လါ August 1 သီဖဲအပူၤကွံာ်အံၤန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ် TBC အသုဝဲသ့ၣ်တဖၣ်ပတုာ်ကွံာ်ဝဲဒၣ် အတၢ်မၤစၢၤ ဘၣ်ဆၣ်သနာ်က့ တဲဝဲဒၣ်တၢ်မၤစၢၤန့ၣ် ကအိၣ်ဒံးဝဲဒၣ်လၢပှၤလၢ ယိၤကိးဝဲဒၣ် กลุ่มเปราะบาง ပှၤလၢအလိၣ်ဒံး တၢ်မၤစၢၤလၢ ဖံးစၢၤမၤစၢၤလိာ်သးတသ့ဘၣ်သ့ၣ်တဖၣ် န့ၣ်အဂီၢ်ဒံး တၢ်မၤစၢၤန့ၣ်န့ၣ် ကအိၣ်ဝဲဒၣ်လါ August တုၤဝဲဒၣ်လၢလါ December တၢ်တနံၣ်ညါအံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢကဘၣ်ဟးဃု ကျဲလၢပကဆီၣ်ထွဲမၤစၢၤပှၤသ့ၣ်တဖၣ်အံၤဒ်လဲၣ်, ဝံၤဘျီန့ၣ်ဒီး ပကဘၣ်ဟးဃုစ့ၢ်ကီးတၢ် ဖံးစၢၤမၤစၢၤလၢကျဲလၢအဂုၤအဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ကကါအံၤ เราเสนอทางออกคือ อนุญาตให้ผู้ลี้ภัยทำงาน หรือออกไปทำงานได้ ပပာ်ဖျါထီၣ်ပတၢ်ပာ်သးန့ၣ် လၢဟ့ၣ်ပှၤဒဲကဝီၤဖိသ့ၣ်တဖၣ်အခွဲး လၢကဟးထီၣ်မၤတၢ်လၢတၢ်ချၢ ဒ်သိးဒီးပှၤသ့ၣ်တဖၣ်အံၤန့ၣ် ကလုၢ်အီၣ်နီၢ်ခိသးသမူအဂီၢ်သ့, ဘၣ်မနုၤအဃိသတးလဲၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် အသူဝဲအိၣ်ဒီး UN အနီၣ်ဂံၢ်ကိးဂၤဒဲးလီၤ. ဝံၤဘျီန့ၣ် တဲဝဲဒၣ်လၢ တၢ်ဘျၢလၢမ့ၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤဒဲကဝီၤဖိသ့ၣ်တဖၣ် ကဟးထီၣ်မၤတၢ်လၢတၢ်ချၢန့ၣ်ဒီး အဝဲန့ၣ်ဘၣ်လီၤအတီၤ ဘၣ်မနုၤအဃိသတးလဲၣ် တဲဝဲဒၣ်ဆၢကတီၢ်ခါအံၤန့ၣ် ကီၢ်ကၠီၣ်တဲၣ်န့ၣ်ဒီး ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် လီၤဖျဲၣ်လီၤဟိရးမး တဲဝဲ. အဃိန့ၣ်ဒီး ပှၤဒဲကဝီၤဖိသ့ၣ်တဖၣ်အံၤလီၤ မ့ၢ်ပှၤလၢအိၣ်ဒီးတၢ်ဖံးလိမၤလိ တဲယိၤဘၣ် တဲကီၤလၤဝါကျိာ်ဘၣ် အသုဝဲသ့ၣ်တဖၣ်န့ၣ်ဒီး မ့ၢ်နုာ်လီၤမၤဘၣ်တၢ်လၢပှၤသ့ၣ်တဖၣ်အံၤအလီၢ် လၢတၢ်လီၤဟိအလီၢ်န့ၣ်မး အဝဲအံၤဒီးကမ့ၢ်တၢ်ဂ့ၤလီၤ တဲဝဲတလိၣ်အိၣ်ခိးဃ့တၢ်မၤစၢၤလၢထံဂုၤကီၢ်ဂၤဘၣ်. အဝဲန့ၣ် သရၣ်မုၣ်ဝါခုၣ်စံ တဲဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲစံးကဒီးဝဲဘၣ်ဃးဒီးတၢ်အိၣ်ဆူၣ်အိၣ်ချ့တကပၤန့ၣ် မ့မ့ၢ်လၢတၢ်အိၣ်ဆူၣ်ချ့တကပၤန့ၣ် တဲဝဲဒၣ်လၢယိၤ အဆူၣ်ချ့ဝဲၤကျိၤကဟဲနုာ်လီၤကွၢ်ထွဲဝဲ ဝံၤဘျီန့ၣ် တဲဝဲဒၣ် แต่ในบางแห่ง คณะกรรมการค่ายแจ้งว่าเจ้าหน้าที่สาธารณสุขในค่ายที่มีในเวลานี้อาจจะไม่เพียงพอที่จะดูแลประชากร แต่ก็เข้าใจข้อจำกัด တဲဝဲဒၣ် မ့မ့ၢ်လၢပှၤဒဲကဝီၤ ပှၤဘၣ်မူဘၣ်ဒါလၢအဖံးစၢၤမၤစၢၤတ့ၢ်လံ တၢ်လၢညါသ့ၣ်တဖၣ်န့ၣ်ဒီး ဘၣ်တဘၣ်တဲဝဲဒၣ်လၢ တကူတလၢလၢကအံးထွဲကွၢ်ထွဲ ပှၤဒဲကဝီၤဖိဘၣ်ဃးဒီးတၢ်အိၣ်ဆူၣ်အိၣ်ချ့တကပၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး မ့မ့ၢ်ပှၤလၢအဲၣ်ဒိးလဲၤကီၢ်သၢဘ့ၣ်တဘ့ၣ်န့ၣ် တဲဝဲဒၣ်လၢကျဲဒုးအိၣ်ဒုးအိၣ်တနီၤဒံး ยังพอมีช่องทาง တဲဝဲဒၣ် คือผู้ลี้ภัยที่มีครอบครัวไปตั้งถิ่นฐานในประเทศนั้นๆ แล้ว ก็มีการเปิดให้ลงทะเบียนเพื่อพิจารณาให้ไปด้วย ให้ครอบครัวรับผิดชอบค่าใช้จ่าย တဲဝဲဒၣ်လၢပှၤလၢအလဲၤတုၤဘၣ်စၢၤလၢညါသ့ၣ်တဖၣ်န့ၣ်ဒီး လၢတၢ်လီၢ်ဘၣ်တတီၤတီၤ အသုဝဲအိးထီၣ်ဝဲဒၣ်တၢ်ခွဲးတၢ်ယာ်လၢကကိးကဒါက့ၤအဘူးအတံၢ်သ့ၣ်တဖၣ် ဘၣ်ဆၣ်နာ်က့ဒီး တဲဝဲဒၣ် လၢတၢ်ကိးက့ၤအဘူးအတံၢ်န့ၣ် ပှၤသ့ၣ်တဖၣ်န့ၣ် ကဘၣ်ထုးထီၣ်တၢ်လၢဘူးလၢစ့ခဲလၢာ်န့ၣ်လီၤ. ခီပညီနမ့ၢ်ကိးကဒါက့ၤနဘူးနတံၢ်ဒီး နဘၣ်ထုးထီၣ်န့ၢ်နဘူးနတံၢ်အကဘီယူၤလဲၤ အတၢ်အီၣ်တၢ်အီလဲၤ အတၢ်လဲၤတၢ်က့ၤအလဲၤန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ကကးအံၤ တဲဝဲဒၣ်လၢ ในที่ประชุมเราได้เห็นชอบในการทำการสำรวจ และแบ่งประเภทผู้ลี้ภัย လၢတၢ်အိၣ်ဖှိၣ်ပူၤန့ၣ်ဒီး တဲဝဲဒၣ်ပအိၣ်ဖှိၣ်ဝံၤဘျီန့ၣ်ဒီး ပနီၤဖးလီၤဝဲဒၣ် ပှၤဒဲကဝီၤဖိသ့ၣ်တဖၣ် တဖုဘၣ်တဖု ဝံၤဘျီန့ၣ်ဒီး ပကသုးကျဲၤတၢ်ဖဲအကြၢးဖဲအဘၣ် ဝံၤဘျီန့ၣ်ဒီး တၢ်ကရၢကရိဖဲလဲၣ်တဖုလဲၣ် မၤစၢၤကသ့ဝဲဒၣ်လၢကျဲဖဲလဲၣ်တဘိလဲၣ်န့ၣ်လီၤ. အဝဲန့ၣ် KPSN အပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်ကကးန့ၣ်န့ၣ်လီၤ. ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ် လဲၤသံကွၢ်ဝဲဒၣ်ပှၤပိာ်မုၣ်အသးအိၣ်နံၣ် 51 ဂၤ လၢအဝဲအိၣ်ဝဲဒၣ်လၢ တၢ်တခါဒ်ဆိ ယတတဲညီလၢၤဘၣ်သုနၤ မ့ၢ်ကဘၣ်တဲဒံးဧါတၢ်တခါအံၤ တဲပၠးကွၢ်တစဲးဖိ တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်လဲၤသံကွၢ်ဝဲဒၣ်ကရံၣ်နံၣ် ပှၤဒဲကဝီၤဖိတဂၤ အိၣ်ဝဲဒၣ်လၢ บ้านใหม่ในสอย လၢ แม่ฮ่องสอน တကပၤ အဝဲပာ်ဖျါထီၣ်ဝဲဒၣ်လၢ အသုဝဲသ့ၣ်တဖၣ် တူၢ်ဘၣ်တၢ် ဘၣ်ဃးဒီးအတၢ်အိၣ်မူခါဆူညါအဂီၢ် လၢတၢ်ဖံးစၢၤမၤစၢၤဒီၣ်တဲာ်ကွံာ်အသးဝံၤအလီၢ်ခံန့ၣ်လီၤ. အသုဝဲသ့ၣ်တဖၣ်အိၣ်ဒီးတၢ်တူၢ်ဘၣ်ကစီဒီလီၤ တဲဝဲ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ကီတၢ်ခဲသ့ၣ်တဖၣ်ကပိာ်ထွဲထီၣ်အခံအါမး တနီၤနီၤန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး ကဘၣ်ဟးထီၣ်ဟုၣ်ဝဲဒၣ်လၢဒဲကဝီၤအချၢ ဒ်သိးဒီးကလဲၤဃုဖံးဃုမၤတၢ် အဃိသတးဒီး အဝဲအံၤမ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဒီးတနီၤနီၤန့ၣ်ဒီး မ့မ့ၢ်လၢပှၤသူၣ်စၢ်သးဘီၣ်န့ၣ်ဒီး ဘၣ်တဘၣ် ပှၤကလဲၤဆါအီၣ် ပှၤကမၤ ပကတဲကလဲၣ်ဃီလဲၣ် မၤနၢၤအီၣ်ဃိၣ်အီၤ လၢတၢ်ဖံးတၢ်မၤအပူၤ ဒီးတနီၤနီၤလၢအမ့ၢ်ပိာ်မုၣ်န့ၣ်ဒီး ဘၣ်တဘၣ်ကဘၣ်တၢ်မၤအီၤလၢတကြၢးတဘၣ်ဘၣ်သ့စ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး အဝဲစံးကဒီးဝဲဒၣ်ကကးအံၤ တဲဝဲဒၣ်လၢ กลุ่มผู้นำในค่ายได้เริ่มพูดคุยกับเจ้าหน้าที่ของไทยแล้ว တဲဝဲဒၣ် ဒဲကဝီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး စးထီၣ်ကတိၤသကိးတၢ်ဒီးယိၤပှၤဘၣ်မူဘၣ်ဒါလံ ဒ်သိးဒီးဃ့ထီၣ်ဝဲဒၣ်လၢပှၤဒဲကဝီၤဖိသ့ၣ်တဖၣ်န့ၣ် အသုဝဲကဟးထီၣ်မၤတၢ်လၢတၢ်ချၢ လၢအဘၣ်တၢ်သိၣ်တၢ်သီ လၢအအိၣ်ဒီးလံာ်တၢ်မၤနီၣ်မၤဃါသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ เรากำลังพยายามเจรจา แต่เราก็เข้าใจดีว่าประเทศไทยยังมีข้อจำกัดของเขาเอง ခဲခါအံၤန့ၣ်ဒုးတဲဝဲဒၣ်ပဂုာ်ကျဲးစၢးဆဲးကျိးဆဲးကျၢ ဘၣ်ဆၣ်သနာ်က့ ပနၢ်ပၢၢ် ကီၢ်ကၠီၣ်တဲၣ်သ့ၣ်တဖၣ်အတၢ်အိၣ်သးဂ့ၤဂ့ၤဘၣ်ဘၣ်လီၤ. အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်ဘျၢ အိၣ်ဒီးတၢ်တြီသ့ၣ်တဖၣ်အကလုာ်ကလုာ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်, အဃိန့ၣ်ဒီးတမ့ၢ်တၢ်လၢအညီစ့ၢ်ကီးဘၣ် တဲဝဲ. ခဲခါအံၤခီန့ၣ် တဲဝဲဒၣ် ကျဲလၢအိၣ်ဝဲဒၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအကီဒိၣ်မး အခီပညီကျဲလၢပှၤဒဲကဝီၤဖိ ပကတဲဒ်လဲၣ် လၢကဘီၣ်ထီၣ်ညီထီၣ်အဂီၢ်န့ၣ်မး မ့ၢ်တၢ်လၢပကွၢ်အီၤကီဒိၣ်မး တဲဝဲဒၣ် พวกเราจึงเสนอทางออกใหม่ คือขอใช้พื้นที่เพาะปลูก เพราะถ้าเราออกไปไหนไม่ได้ อย่างน้อยก็ขอให้เราปลูกอาหารเองได้เถอะ တဲဝဲဒၣ်လၢမ့ၢ်ကီမ့ၢ်ခဲထဲန့ၢ်ဘၣ်ဖုးသၢပျၢၤန့ၣ် အဝဲပာ်ဖျါထီၣ်ဝဲဒၣ်ကကတဲဝဲဒၣ်လၢဟ့ၣ်ပှၤ တၢ်လီၢ်တၢ်ကျဲတနီၤ ဒ်သိးဒီးပကသူၣ်အီၣ်ဖျးအီၣ်တၢ် ခီပညီန့ၣ်ဒီး ဒ်လဲၣ်ဒ်လဲၣ်န့ၣ်ဒီး နတမၢပဟးထီၣ်လၢတၢ်ချၢဘၣ်လံ ဝံသးစူၤ မ့မ့ၢ်ကန့ၣ်န့ၣ် ဟ့ၣ်ပှၤတၢ်လီၢ်တၢ်ကျဲဒ်သိးဒီး ပကသူၣ်ဖျးဘုၣ်ဖီၣ် လၢပကနီၢ်ကစၢ်ဒၣ်ဝဲအဂီၢ် ဒ်သိးဒီးပကလုၢ်အီၣ်ပသးသမူ ဒီးပကမူဘၣ်ဒံးခါဆူညါအဂီၢ်န့ၣ်လီၤ. အဝဲန့ၣ်ဒိၣ်မုၢ်ပှၢ်အနံၣ် 51 ဂၤ အဝဲပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး เธอกล่าวว่าในขณะเดียวกัน กลุ่มผู้นำก็กำลังพยายามติดต่อกับอดีตผู้ที่อาศัยอยู่ในค่าย တဲဝဲဒၣ်ခဲခါအံၤခီန့ၣ်ဒီး ဒဲကဝီၤခိၣ်နၢ်သ့ၣ်တဖၣ်န့ၣ် ဂုာ်ကျဲးစၢးဆဲးကျိးဆဲးကျၢဒီး ပှၤလၢအလဲၤတုၤလၢကီၢ်သၢဘ့ၣ်သ့ၣ်တဖၣ်လံ ဒ်သိးဒီး ပှၤသ့ၣ်တဖၣ်န့ၣ် ကကိးသတြီထီၣ် ကဆီၣ်သနံး ကဃ့ထီၣ်တၢ်မၤစၢၤ လၢထံကီၢ်လၢအသုဝဲသ့ၣ်တဖၣ်န့ၣ် လဲၤအိၣ်ဝဲဒၣ်အပဒိၣ်ပပှၢ် လၢကမၤစၢၤဆီၣ်ထွဲကဒါက့ၤ အသုဝဲအဖိအလံၤအဘူးအတံၢ်အဆွေအမျိုးလၢအိၣ်လီၤတဲာ်ဒံးလၢဒဲကဝီၤပူၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဒီးလၢကရံၣ်နံၣ် မုၢ်ပှၢ်တဂၤ အဝဲ ဝံသးစူၤတမ့ၢ်ကရံၣ်နံၣ်ဘၣ် ကဲဝဲဒၣ် ပှၤအိၣ်လၢဒဲကဝီၤပူၤလၢန့ၣ်တကပၤ လၢမဲၢ်ဟီၣ်စီၤတကပၤ အတၢ်ပာ်ဖျါန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်လၢမဲၢ်လးဒဲကဝီၤတဂၤ ပှၤတဂၤအံၤန့ၣ် အမံၤဒ်တမ့ၢ်မံၤနီၢ်ကီၢ်ဘၣ် အမံၤလၢနီၢ်နီၢ် ပှၤမၤတၢ်ကစီၣ်သံကွၢ်အီၤစ့ၢ်ကီး အဝဲတဲဝဲဒၣ်ကကအံၤ တၢ်အိၣ်သးလၢဒဲကဝီၤပူၤခဲခါအံၤန့ၣ်ဒုးလီၤတံၢ်လီၤ. တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်မး အဃိသတးဒီးအသုဝဲအနီၢ်ကစၢ်ဒၣ်ဝဲ တဲဝဲဒၣ်သးဘၣ်ယိၣ်စ့ၢ်ကီးလၢတနံၤဘၣ်တနံၤန့ၣ် မ့ၢ်ပကအီၣ်ဘၣ်မတၤဒုလဲၣ် တဲဝဲဒၣ် และพยายามหาหนทางให้สามารถไปทำงานนอกค่าย ဟးဃုကျဲစ့ၢ်ကီးလၢကဟးထီၣ်မၤဘၣ်တၢ်လၢဒဲကဝီၤအချၢ แต่ก็ยังไม่มีการอนุญาตจากทางการไทยจนถึงตอนนี้ တုၤလၢဆၢကတီၢ်ခါအံၤဒၣ်လဲာ်န့ၣ် တဲဝဲဒၣ်ယိၤပဒိၣ်တဟ့ၣ်ပှၤတၢ်ခွဲးတၢ်ယာ်လၢပကဟးထီၣ်မၤတၢ်လၢတၢ်ချၢဒံးဘၣ်. ကိးနီၢ်ဂၤဒဲး ပအိၣ်ပှဲၤဒီးတၢ်ကီတၢ်ခဲလီၤ. ဘၣ်မနုၤအဃိသတးလဲၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်ဒီး ဘၣ်တၢ်ဒီၣ်တဲာ်ဖၠးတဲာ်ကွံာ်ဝဲဒၣ်လံ. တနီၤနီၤတၢ်အီၣ်တအိၣ်လၢၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး လၢတနီၤနီၤအဂီၢ်န့ၣ်ဒုး အသုဝဲသ့ၣ်တဖၣ်အိၣ်ဒီးအဘူးအတံၢ် လၢဖံးစၢၤမၤစၢၤအီၤအိၣ်ဒံးဒိၣ်ခိၣ်ဒိၣ်ဆံး အဃိသတးဒီးန့ၣ်ဒီး မ့မ့ၢ်လၢကိးဝဲဒၣ်လၢ ပှၤလၢ standard သ့ၣ်တဖၣ်န့ၣ်ဒုး တဒူၣ်ဃီလၢပှၤတဟ့ၣ်တၢ်မၤစၢၤလၢၤဘၣ်န့ၣ်လီၤ. မ့ၢ်ပှၤလၢအနီၣ်ဂံၢ်အါကတၢၢ်လီၤ. ဒီးတဲဝဲဒၣ် standard တနီၤန့ၣ် တမ့ၢ်ပှၤလၢအိၣ်ဒီးမုၢ်ကျိၤဝဲၤကွာ်လၢဖံးအီၣ်မၤအီၣ်တၢ်သ့ဘၣ် တဲဝဲဒၣ်. အဃိသတးဒီးန့ၣ် ပှၤသ့ၣ်တဖၣ်အံၤ ဘၣ်သဂၢၢ်ဒီးတၢ်ကီတၢ်ခဲအါဒိၣ်မး. မ့မ့ၢ်လၢကိးဝဲဒၣ်လၢ V တဒူၣ်န့ၣ်ဒုး တဲဝဲဒၣ်လၢတၢ်ဖံးစၢၤမၤစၢၤအိၣ်ဒံးဒၣ်လၢအသုဝဲသ့ၣ်တဖၣ်အဂီၢ် ဖဲအကြၢးဖဲအဘၣ် တမ့ၢ်လီၤလူလီၤဘျၢၣ်အီၣ်ဘၣ်လၢလၢပှဲၤပှဲၤဒုးတမ့ၢ်ဘၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ ที่ขาดแคลนและจำเป็นเร่งด่วนคือข้าว တဲဝဲဒၣ်ခဲခါအံၤတၢ်လၢအလိၣ်ဒိၣ်ဂ့ၢ်ဂီၢ်အူကတၢၢ်န့ၣ် မ့ၢ်ဒၣ်ဘုဘ့ၣ်ဘုသးလီၤ. เพราะส่วนใหญ่เป็นชาวกะเหรี่ยงที่กินข้าวเป็นหลัก တဲဝဲဒၣ်ကညီကလုာ် မ့ၢ်ပှၤလၢအအီၣ်မ့ၤလီၤ. แต่สำหรับงานสาธารณสุข สุขภาพ มีการสนับสนุนจากโรงพยาบาลไทย မ့မ့ၢ်လၢတၢ်အိၣ်ဆူၣ်အိၣ်ချ့တကပၤဃီန့ၣ်ဒီး ယိၤအဆူၣ်ချ့ဝဲၤကျိၤ ဆီၣ်ထွဲအံးထွဲကွၢ်ထွဲစၢၤဝဲဒၣ်ကစီဒီ และหน่วยงานหลักเช่นแม่เตาคลินิก ทุกคนต่างช่วยเหลือเต็มความสามารถ เธอกล่าว တၢ်ကရၢကရိလၢအဂုၤအဂၤသ့ၣ်တဖၣ်ဒ်အမ့ၢ် မဲၣ်တၢ်ခလံနံၣ် သနာ်က့မၤစၢၤဝဲဒၣ်ပှၤဒဲကဝီၤဖိသ့ၣ်တဖၣ် လၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. အဝဲန့ၣ် နီၢ်နီၢ် အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ကကန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Transborder News အဝဲကွဲးဖျါဝဲဘၣ်ဃးဒီး တၢ်ဂ့ၢ်တၢ်ကျိၤလၢပှၤဒဲကဝီၤဖိသ့ၣ်တဖၣ်ဘၣ်သဂၢၢ်ဒီးတၢ်ကီတၢ်ခဲ လၢဆၢကတီၢ်မုၢ်မဆါတနံၤညါအံၤန့ၣ်လီၤ. မၤက့ၤတဘၣ်လၢၤဘၣ် ဒီပုၢ်ဒီဝဲၢ်သ့ၣ်, ဒီး နီၢ်ကီၢ်န့ၣ် လၢအပူၤကွံာ်ဒ်ယတဲလီၤ ဒ်ယတဲလီၤက့ၤ လၢပခိၣ်ပနၢ်တနီၤ တူၢ်လိာ်ကဒါက့ၤ အဖိအလံၤသ့ၣ်တဖၣ် ဘၣ်ဆၣ်နာ်က့ဒီး ယထံၣ်လၢပှၤဟဲ comment တၢ်တနီၤန့ၣ်ဒုး ပှၤတထံၣ်ဃုာ်ဝဲဒၣ်ဘၣ်, အဲၣ်ဒိးတဲဝဲဒၣ်လၢပက့ၤလၢန့ၣ် တၢ်လီၢ်တၢ်ကျဲတအိၣ်ဘၣ် ဒီးလီၢ်တအိၣ်ဘၣ် ဒီးတၢ်ကီတၢ်ခဲကလုာ်ကလုာ်လီၤဒီး ယကနၣ်ဒၣ်တၢ်န့ၣ် ဘၣ်တကလုာ်လီၤက့ၤ ပာ်ဖျါထီၣ်ဝဲဒၣ် အဃိသတးဒီးန့ၣ်ဒီး မၤက့ၤတဘၣ်လၢၤဘၣ် ဒီးပဆၢမုၢ်လၢ်လၢ ကျဲဟးထီၣ် လၢတဂၤဒီးတဂၤ ခါခါအံၤန့ၣ်ဒုး ယဆိကမိၣ်သးလၢ တၢ်လၢအရ့ဒိၣ်ကတၢၢ်ဖဲတၢ်မၤစၢၤတအိၣ်လၢၤဘၣ်အဆၢကတီၢ်ခါန့ၣ် ပနီၢ်ကစၢ်ဒၣ်ဝဲလီၤ. ပကဘၣ်ဆၢတဲာ်လီၤက့ၤပသး လၢပမ့ၢ်အိၣ်ဖဲတံၤတံၤန့ၣ် တၢ်မၤစၢၤမ့ၢ်တအိၣ်ဘၣ်န့ၣ် ပကအိၣ်မူကကလဲၣ်. မ့တမ့ၢ်ဘၣ်ဃီန့ၣ်ဒီး ပမ့ၢ်ဘၣ်က့ၤအိၣ်လၢကညီကီၢ်န့ၣ် တၢ်ဘၣ်ယိၣ်ဒုးကအိၣ်လၢဒုၣ်ဒါတၢ်ဟူးတၢ်ဂဲၤ ဘၣ်ဆၣ်သနာ်က့ဒီးန့ၣ်ဒီး ပလဲၤက့ၤဖံးမၤအီၣ်ကသ့ဒံး အဃိသတးဒီးန့ၣ်ဒီး ပဲာ်ထံနီၤဖးဆၢတဲာ်အီၤလၢအဂ့ၤကတၢၢ် တဂၤဒီးတဂၤ ယဆိကမိၣ်သး ပကဘၣ်အဝဲဒၣ်စံၣ်ညီၣ်တဲာ်လီၤပတၢ်အိၣ်မူခါဆူညါသ့လံန့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.